လၢဂ့ၤတဘျီကဒီး ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဒီးဖိဒိၣ်ကၢ်လံၤ ယူးယီၣ်ပာ်ကဲသုကိးဂၤ ဒီးစံးဘျုးသုအဒိၣ်အါန့ၣ်လီၤ. လၢပီၣ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ယအိၣ်ဒီးတၢ်ကစီၣ်တခါကွဲးလီၤဝဲဒၣ်လၢ Top News Live နီၤ. နီၢ်ကီၢ်ဒီးတၢ်ကစီၣ်န့ၣ် ပာ်ဖျါထီၣ်လၢမဟါတနံၤမး သနာ်က့မ့ၢ် ယကွၢ်ကွၢ်ဒီး အဲၣ်ဒိးဟဲတဲကဒါက့ၤ ဘၣ်မနုၤလဲၣ် တၢ်ဂ့ၢ်ဝဲအဘၣ်ဃးလၢပၢၤကီၢ်ခိၣ်တဂၤ အမံၤလၢ Big Joke နီၤ. ပကိးမး ပၢၤကီၢ်ခိၣ်လၢအမံၤလၢ Surachate Hakparn တဂၤ အဂ့ၢ်အကျိၤ ကမၤသးဒ်လဲၣ်နီၤ လဲၤကွၢ်ပၠးကွၢ်လၢတၢ်ကစီၣ် Top News Live ပာ်လီၤဝဲဒၣ် ဒီးပာ်လီၤဝဲဒၣ်တဲဝဲဒၣ်ဒ်အံၤ အခိၣ်တီန့ၣ် Big Joke ဟဲက့ၤကဒါက့ၤလၢအလီၢ်ဆ့ၣ်နီၤလံ. တကမၣ်ဘၣ်နီၤ ဒီပုၢ်ဝဲၢ် Big Joke ဟဲက့ၤကဒါက့ၤလၢအလီၢ်ဆ့ၣ်နီၤလံ. ပှၤကတိၤတၢ်တဂၤအံၤမ့ၢ်ဝဲဒၣ် ပီၢ်ရီ ဖဲစးလၢအမၤစၢၤဝဲဒၣ် Big Joke အတၢ်ဂ့ၢ်အတၢ်မူးတၢ်ရၢ်လၢပှၤတၢၣ်အီၤသ့ၣ်တဖၣ် ဘၣ်ဃဲၣ်လီၤဒီးဘှါလီၤက့ၤဝဲဒီး အဝဲတၢၣ်ပှၤကညီဒီးပၢ ဝဲဒၣ်ပီၢ်ရီတဂၤအံၤလီၤ မၤစၢၤအီၤစ့ၢ်ကီး. တၢ်ကစီၣ်န့ၣ် ဟးထီၣ်ဝဲလၢအပူၤကွံာ်န့ၣ် တဘျုးဘျီတဲဝဲဒၣ်ဟဲက့ၤကဒါ ဟဲက့ၤကဒါ ဘၣ်ဆၣ်တဟဲက့ၤကဒါဘၣ် ဘၣ်မနုၤလဲၣ် တၢ်စံၣ်ညီၣ်တဲာ်န့ၣ် တကတၢၢ်ဒံးဘၣ် ပကတဲမးလိၤလိၤနီၤ. တနံၤ မဟါတနံၤန့ၣ် ทนายไพศาลနီၤ ပာ်ဖျါထီၣ်ဝဲဒၣ်လၢ ပပဆီ ပာ်ပတုာ်ကွံာ်အတၢ်တၢၣ်လၢကတၢၣ်ထီၣ်ဝဲဒၣ် ပၢၤကီၢ်ခိၣ် Big Joke တဂၤဆူ စံၣ်ညီၣ်ကွီၢ် အဝဲတတၢၣ်လၢၤဝဲဘၣ်. တၢ်ခံမံၤတမံၤ စံၣ်ညီၣ်ကွီၢ်ဘျီၣ်ဒိၣ်ကိးဝဲဒၣ်လၢ ศาลอาญา န့ၣ် ကၠီၣ်တဲၣ်ကိးဝဲ สั่งไม่ฟ้อง สั่งไม่ฟ้อง အခီပညီတတၢၣ်လၢၤက့ဘၣ်. ဆၢတဲာ်ဟ့ၣ်လီၤတၢ်ကလုၢ် တၢ်လၢ สั่ง န့ၣ် ဟ့ၣ်လီၤတၢ်ကလုၢ် OK ယၤနီၤ, မၤဒီးတပျၢ်ဒီးမုၢ်ကီၢ်တဲတဲတၢ်ဒီး အဝဲဒၣ် ယ phone န့ၣ်ပှဲၤနၤ, အဝဲစတီးဝဲထံဃီ ယဘၣ်က့ၤ delete ကွံာ် အ memory ပှဲၤမး. မုၢ်ကီၢ်န့ၣ် ယတဲတုၤဖဲ ศาลอาญา နီၤ, สั่งไม่ฟ้อง နီၤ တတၢၣ်ဘၣ်. အဃိသတးန့ၣ် ทนายไพศาล တဲဝဲဒၣ် အိၣ်တီက့ၤဝဲဒၣ်တခါလၢ ศาลปกครอง တခါန့ၣ် သးဆိကမိၣ်လၢတၢ်ကီတၢ်ခဲတအိၣ်ဘၣ် ကဖျိဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. စံးဝဲလၢဟဲက့ၤဆ့ၣ်နီၤလၢလီၢ်ဆ့ၣ်နီၤန့ၣ် အခဲအံၤန့ၣ် ကဘၣ်အိၣ်ခိးက့ၤဝဲ ศาลปกครอง တခါန့ၣ် ဘၣ်ဃးလၢ စံၣ်ညီၣ်ကွီၢ်လၢပၢပြးအစံၣ်ညီၣ်ကွီၢ်တခါအတၢ်ဆၢတဲာ်ဒံး. တၢ်တခါအံၤန့ၣ် ပီၢ်ရီဖဲစး ထံၣ်ဝဲဒၣ်လၢမ့ၢ်တၢ်လၢအရ့ တၢ်တၢၣ်တခါအံၤ အတယၢဒီး ပတဲယၤလဲၣ်, တၢ်တၢၣ်တၢ်ကမၣ်န့ၣ် အပတီၢ်တထ့သိးလၢမုၢ်ကီၢ်ခံခါဘၣ်, လၢမုၢ်ကီၢ်ခံခါန့ၣ် ဒိၣ်ဒံးအဃိသတးန့ၣ် အတၢ်ပူၤဖျဲးဝဲဒၣ်သ့နီၤ. တၢ်တခါအံၤ သးနာ်သပှၢ်တၢၢ်လၢ ပူၤဖျဲးဝဲဒၣ်န့ၣ် လီၤတံၢ်ဒီး Big Joke န့ၣ် ကဟးက့ၤဆ့ၣ်နီၤက့ၤဝဲလၢအလီၢ်ဆ့ၣ်နီၤသပှၢ်ကတၢၢ်န့ၣ်လီၤ. တဲဝဲဒၣ်နီၤ. မ့မ့ၢ်လၢတၢ်ကစီၣ်သန့ခါပာ်ဖျါထီၣ်ဝဲဒၣ်တဲဝဲဒ်အံၤ တဲဝဲဒၣ် အဝဲဒၣ်န့ၣ် အပီၢ်ရီယလီၤ တဲဝဲဒၣ်လၢ Big Joke န့ၣ် ဘၣ်တၢ်တမျၢ်န့ၢ်ဝဲဒၣ် အလီၢ်အလၤသ့ၣ်တဖၣ် တသူဝဲဒၣ်လၢ တၢ်ဂုၤတၢ်ဂၤဘၣ် တဲဝဲတၢ်တမျၢ်န့ၢ်အလီၢ်လၤတီတီတမံၤ ဘၣ်မတၤဒ်လဲၣ် ပှၤတဂၤအံၤ ပှၤတၢၣ်အီၤလၢ အမၤတၢ်မူးတၢ်ရၢ်ဘၣ်ဃးတၢ်ဂ့ၢ်တၢ်ကျိၤတခါအံၤလီၤ. သနာ်က့န့ၣ် ပှၤတၢၣ်အီၤ ဘၣ်ဃးလၢ online အတၢ်ဂ့ၢ်တၢ်ကျိၤဒီး ပှၤတဲလၢအဘၣ်ထွဲဘၣ်ဃး ဒီး gang call center သ့ၣ်တဖၣ် ဒီးမ့ၢ်ဝံၤန့ၣ် အဝဲအကျိၣ်စ့သ့ၣ်တဖၣ်လၢအတၢ်အိၣ်ဒီးအီၤ ဆံးအါဆံးစှၤန့ၣ် ပှၤသ့ဘၣ်စှၤတၢ်လဲၤကၠီနၤ ဒီပုၢ်ဝဲၢ်သ့ၣ်. အဃိန့ၣ် အဝဲအိၣ်ပတုာ်ကွံာ်ဝဲဃိကဒိ တဟူးတဂဲၤလၢၤဘၣ် တတီၤဖိလံ. အဃိန့ၣ် ခဲခါအံၤန့ၣ် စံၣ်ညီၣ်ကွီၢ်ဆၢတဲာ်ဒီး တၢ်အီၣ်ကဘျံးအီၣ်ကဘျၣ် တၢ်ဃုထံၣ် တၢ်အီၣ်ကဘျံးအီၣ်ကဘျၣ် ပတဲယၤလဲၣ် အမုၢ်ကျိၤဝဲၤကွာ် ဟီၣ်လီၢ်ကဝီၤဒိၣ်န့ၣ် တဟံးလၢတၢ်ကမၣ်စ့ၢ်ကီးဘၣ် တတၢၣ်စ့ၢ်ကီးဘၣ်အဃိသတးန့ၣ် အပီၢ်ရီန့ၣ် နာ်န့ၢ်ဝဲဒၣ်လၢ အဝဲဒၣ်ကဟဲက့ၤဆ့ၣ်နီၤဝဲသပှၢ်ကတၢၢ်. ဘၣ်မနုၤလဲၣ် ပှၤတဂၤအံၤန့ၣ် ทนายไพศาล နီၤ တၢ်ကစီၣ်သန့စ့ၢ်ကီး Top News Live ပာ်ဖျါထီၣ်ဝဲဒၣ်လၢအဝဲမ့ၢ်ဝဲပၢၤကီၢ်လၢအဂ့ၤတဂၤ ဒီးမ့ၢ်ပၢၤကီၢ်လၢ အအိၣ်ဝဲတၢ်လီၢ်တၢ်ကျဲလၢ အခီၣ်ထံးခီၣ်ဘိမး အမိၢ်အပၢ် အဒူသဝီန့ၣ်လၢ สงขลา တကပၤ လၢဖးတဲၣ်တကပၤ ဒီးအပၢ်န့ၣ်မ့ၢ်ပှၤလၢ အလီၤအဲၣ်လီၤကွံဒီးတဲဝဲဒၣ် မ့ၢ်စ့ၢ်ကီးပၢၤကီၢ်ခိၣ်ဖိတဂၤ ဟီၣ်ကဝီၤဖဲန့ၣ် ဒီးနီၣ်န့ၢ်ဝဲဒၣ် ပှၤခိၣ်ပှၤနၢ်လၢအမ့ၢ်ပၢၤကီၢ်ခိၣ်ဒိၣ်နီၣ်အီၤန့ၣ် နီၣ်န့ၢ်ဝဲအကါထီဘိ ဆှၢလဲၤဆှၢက့ၤဝဲဒၣ်န့ၣ် တစှၤန့ၢ်အဂၤ 20 ဘၣ်. ဒီးအဖိခွါဘံၣ်ကၠိၣ်န့ၣ် ခီဖျိလၢ အသးစၢ် ဒီးအိၣ်ဒီးတၢ်ပ့ၢ်တၢ်ဆှါ အိၣ်ဒီးတၢ်ခုအဃိသတးန့ၣ် အလီၢ်လၤထီၣ်ဝဲတပတီၢ်ဝံၤတပတီၢ် တပတီၢ်ဝံၤတပတီၢ် ဒီး တၢ်န့ၣ်ပှၤကွၢ်အီၤန့ၣ် ပကွၢ်တမုာ်ဘၣ် ပမ့ၢ်တဲလိၤလိၤနီၤ. တၢ်လၢနကထီၣ်ခိၣ်နၢ် ခဲလၢာ်ခဲဆ့န့ၣ် တပတီၢ်တပတီၢ်န့ၣ် တုၤလၢနကလဲၤကဲန့ၢ်လၢပၢၤကီၢ်ခိၣ်လၢဖီဘီတရီလၢကီၢ်ကၠီၣ်တဲၣ်ပူၤန့ၣ် နသးနံၣ်န့ၣ် ကဘၣ်ဘူးကတုၤဝဲဒၣ်လၢ 60 လံမးန့ၣ် အဝဲဒၣ်န့ၣ် ပှၤတူၢ်လိာ်ဝဲသ့ ဘၣ်ဆၣ်သနာ်က့ ဘံၣ်ကၠိၣ်န့ၣ် ဟဲဒီးအတၢ်မၤသ့ၣ်တဖၣ် လၢအအုၣ်ကီၤအီၤလၢအဝဲဒၣ်မၤဝဲကဲထီၣ်တခါဝံၤတခါ တခါဝံၤတခါ ဒီးဖီၣ်န့ၢ်စ့ၢ်ကီးပှၤမၤတၢ်ကမၣ်န့ၣ် တဘျုးတီၤ တဘျုးဂၤလၢအလံၣ်အလီပှၤကညီသ့ၣ်တဖၣ်ဒီး အဝဲဒၣ်န့ၣ် လဲၤထီၣ်လဲၤထီချ့တလၢ တၢ်ကစီၣ်သန့တဲဝဲဒၣ် အတၢ်ကမၣ်တအိၣ်နီတမံၤဘၣ် မ့ၢ်ပၢၤကီၢ်ခိၣ်တဂၤလၢ အဝဲဒၣ် ကျဲးစၢးမၤအမူဒါ ဘၣ်ဆၣ်သနာ်က့ လၢတၢ်ကျဲးစၢးတၢၣ်ဒီးမၤလီၤတဲာ်ကွံာ်အီၤလၢတဒုးဆ့ၣ်နီၤအီၤဒီးတဒုးဟ့ၣ်အခွဲးအယာ်လၢကလဲၤပြၢလိာ်သး လၢကကဲဘၣ်ပၢၤကီၢ်ခိၣ်နီၣ်ဂံၢ်တၢလၢကီၢ်ကၠီၣ်တဲၣ်ပူၤဘၣ်န့ၣ် ခီဖျိလၢ အလဲၤထီၣ်လဲၤထီချ့တလၢဒီး အနံၣ်စှၤဒ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဒ်န့ၣ် ဒီး တၢ်ကစီၣ်စ့ဒီး ဘံၣ်ကၠိၣ်အပီၢ်ရီလၢအမၤစၢၤအီၤန့ၣ် တဲကဒီးဝဲဒၣ်ခီဖျိလၢ ဘံၣ်ကၠိၣ်န့ၣ် အညါဘီၣ် အတၢ်သ့တၢ်ဘၣ်ဒုးအိၣ်ကနၤ, အတၢ်တီတၢ်လိၤန့ၣ်အိၣ်, ဘၣ်ဆၣ်နာ်က့ခီဖျိလၢအစဲးလီၤအဂံၢ်တယီၤဘၣ်, တၢ်လၢဒ်သိးသ့ၣ်တထူၣ်န့ၣ် နစဲးလီၤနဂံၢ်မ့ၢ်တယီၤဘၣ်န့ၣ် ပှၤဆီၣ်နၤန့ၣ်နကူ, အခီပညီလၢ ပှၤခိၣ်ပှၤနၢ်သ့ၣ်တဖၣ် ဒီး ပှၤဒိၣ်စိဒိၣ်ကမီၤသ့ၣ်တဖၣ် တအိၣ်တကြဲးဒီးဘၣ်အဃိ, အခီပညီဒ်န့ၣ်, ဒီးဘံၣ်ကၠိၣ်တၢ်ကတိၤတဖျၢၣ်လၢအကတိၤဝဲဒၣ်န့ၣ် တဲဝဲဒၣ်နီၤ, ကၠီၣ်တဲၣ်ကိးဝဲဒၣ် วงการตำรวจโหดร้ายเกินไป ကနၣ်ဒီးလီၤသးကညီၤက့ လီၤဆိကမိၣ်က့, သးကညီၤတသ့ဘၣ် တၢ်လၢပၢၤကီၢ်ခိၣ်န့ၣ် တအီၣ်ဘၣ်ဒိၣ်အီၣ်ဘၣ်ဆံးလီၤ. ဘၣ်ဆၣ်သနာ်က့ အဝဲဂဲၤလိာ်သးဒီး အတၢ်ကတိၤဖျၢၣ်အံၤတဲဝဲဒၣ်လၢ တၢ်လၢ ပၢၤကီၢ်အသနၢၣ်အကျါ ခဲလၢာ်ခဲဆ့အဟီၣ်ကဝီၤအကျါလၢပၢၤကီၢ်န့ၣ် အၢသီဒိၣ်မးန့ၣ်လီၤ, နးကျံၤဒိၣ်မးန့ၣ်လီၤ တဲဝဲဒၣ်. အခီပညီတၢ်ထ့သိးတုၤသိးတအိၣ်ဘၣ်, အိၣ်ထဲတၢ်ဂုာ်ဆူၣ်လိာ်သးလၢတၢ်စိတၢ်ကမီၤ တဲဝဲဒၣ် နကရ့ဒီး ပၢၤကီၢ်န့ၣ် နရ့ဒီးပှၤအၢပှၤသီဖိန့ၣ် ဘၣ်ဒီးကမုာ်ဒံး, တဲဝဲဒ်န့ၣ်လီၤ. ပကရ့ဒီးပၢၤကီၢ် အကြၢးရ့ဒိၣ်ဒံး ပှၤအၢပှၤသီဖိန့ၣ် ကြၢးရ့ဒီးအီၤ ပာ်ဒီတံၤဒီသကိး သ့ဂ့ၤနီၢ်မ့ၢ်ပၢၤကီၢ်ဒံး အဝဲဒၣ်န့ၣ်မ့ၢ်တၢ်ကတိၤတဖျၢၣ်လၢ ဟးထီၣ်မးလၢဘံၣ်ကၠိၣ်အထးခိၣ်န့ၣ်လီၤ. အဃိသတးန့ၣ် ပကတဲဒ်လဲၣ် ကမံးတံာ် ပၢၤကီၢ်ကမံးတံာ်ဒီး တၢၣ်အီၤက့ၤ ပှၤတၢၣ်အီၤတၢ်ဂ့ၢ် တဘျုးကပၤတဘျုးမျိုး အဃိသတးန့ၣ် ခဲအံၤန့ၣ် တၢ်ဂ့ၢ်တၢ်ကျိၤန့ၣ် အဝဲဒၣ်အပီၢ်ရီဖဲစၣ်တဲဝဲဒၣ်ဘၣ်တၢ်ဆၢတဲာ်အီၤလၢလံအိၣ်က့ၤတခါလၢ အတလီၤပျံၤလၢၤဘၣ်ဒီး မ့ၢ်တၢ်ဂ့ၢ်လၢအဖှံလီၤ တဲဝဲဒၣ်ဒ်န့ၣ် တၢ်ကတိၤအတၢ်တခါအံၤ မ့ၢ်ပျီခဲလၢာ်ခဲဆ့န့ၣ် အဝဲဒၣ်န့ၣ် ကဟဲက့ၤဆ့ၣ်နီၤဘၣ်က့ၤလၢပၢၤကီၢ်ခိၣ် သနာ်က့ဖဲလဲၣ်တပတီၢ်လဲၣ်ဒုး အစှၤကတၢၢ်ဒုး ကဘၣ်အိၣ်ဝဲတကပၤပၤပာ်စၢၤ ဒီးဆၢကတီၢ်မ့ၢ်ဘၣ်ဒီး ခဲကီၢ်တဝီအဝဲတဂၤ ပတဲဒီးအဝဲတဂၤအနံၣ်မ့ၢ်ပှဲၤထီၣ် 60 န့ၣ် အတပူၤဒီးဘံၣ်ကၠိၣ်ဘၣ်နီၤ ကလံၤမုၢ်တွၤဘၣ်အီၤနးဒိၣ်မးနီၤ တဲဝဲဒၣ်ဒ်န့ၣ် ဒီး ဘံၣ်ကၠိၣ်န့ၣ် တဲကဒီးစ့ၢ်ကီးဝဲဒၣ်နီၤ ပဝဲဒၣ်ကရူၢ်ကရၢပၢၤကီၢ်လၢကီၢ်ကၠီၣ်တဲၣ်ပူၤန့ၣ် လၢတၢ်အိၣ်ဖှိၣ်ဖးဒိၣ်ဃုာ်ဒီးထံကီၢ်ကါဃၢၤသ့ၣ်တဖၣ်န့ၣ် ပှၤဒုးနဲၣ်မးပမဲာ်သၣ်ကအံၤ ပှၤကွၢ်တလီၤပှၤနီၤ လၢထံကီၢ်အဂၤလၢ ပမၤတၢ်တတီတလိၤဘၣ် ပအီၣ်တၢ်ကဘျံးကဘျၣ် ပအိၣ်လၢတၢ်ကဘျံးကဘျၣ်ဖီခိၣ်န့ၣ်လီၤ. တၢ်ကစီၣ်ပာ်ဖျါထီၣ်ကဒီးဝဲဒ်အံၤ, တၢ်တဘျီညါအံၤမ့ၢ်ဝဲဒၣ် တၢ်ကဟဲက့ၤဟံးက့ၤကဒါက့ၤ ပၢၤကီၢ်သူးသ့ၣ်လၤကပီၤ, ဒီးပကထံၣ်ဘၣ်ကဒီးဝဲဒၣ် ပၢၤကီၢ်ခိၣ်လၢ အကျဲးစၢးမၤတၢ်ပှဲၤဒီးတၢ်ဟ့ၣ်လီၤသးတဂၤ ကဆှၢဝဲဒၣ် ပှၤလၢအဖီလာ်သ့ၣ်တဖၣ်, ဒီးကသူၣ်ထီၣ်က့ၤ ထံဖိကီၢ်ဖိအတၢ်နာ်န့ၢ်ဝဲဒၣ်အံၤ တဲဝဲဒၣ်ပဆၢမုၢ်လၢ်တၢ်လၢ ဘံၣ်ကၠိၣ်န့ၣ်လီၤ. တၢ်ကစီၣ်သန့ပာ်ဖျါထီၣ်ဝဲဒ်န့ၣ် ဒီးယကတဲညီပှဲၤန့ၣ်လီၤ. တၢ်ဘျုးဒိၣ်မးလီၤ ဒီပုၢ်ဝဲၢ် ကညီဖိခဲလၢာ်ခဲဆ့, ပှၤတၢ်မၤသးအါဒိၣ်မး, ယဆိကမိၣ်တတီၤညါအံၤ တတီၤညါအံၤလၢ ကီၢ်ချၢတၢ်ကစီၣ်တသီခံသီ ယတတဲဘၣ်လၢၤဘၣ်နီၤ, တလဲၤကွၢ်ဘၣ်ကီၢ်အမဲရကၤတၢ်ကစီၣ်အါအါလၢၤဘၣ်ဒီး တၢ်ကစီၣ်ဒီးပၢၢ်ထီၣ်ဝဲကိၢ်လၢာ်ကိၢ်လၢာ်ကိၢ်လၢာ်, မ့ၢ်တၢ်ဂဲၤတၢ်တခါအံၤန့ၣ် မ့ၢ်အမၤသးဒ်လဲၣ်တသ့ၣ်ညါဘၣ်, မ့ၢ်တၢ်ကစီၣ်လၢအဖျါထီၣ် ကိၢ်ကိၢ်လၢာ်လၢာ်သ့ၣ်တဖၣ် တၢၢ်လီၤသးကယါဖး လၢကီၢ်ကၠီၣ်တဲၣ်ပူၤ မ့ၢ်အတၢ်ပညိၣ်ကွၢ်စိကအိၣ်တမံၤမံၤဧါ, မ့ၢ်ပဒိၣ် ပှၤဒိၣ်ပှၤထီတၢ်ပညိၣ်ကွၢ်စိကအိၣ်တမံၤမံၤဧါ လၢကသူၣ်ထီၣ်ဝဲဒၣ်တၢ်ကစီၣ်အသီသီလၢကီၢ်ကၠီၣ်တဲၣ်ပူၤဒီး ကဒုးဟူမံၤဖျါသၣ်ဝဲဒုး ပတဲတဘၣ်ဘၣ်တၢ်တခါအံၤနီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်ကညီဖိလၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.